ဂီၤလၢအဂ့ၤ ဟါလၢအဂ့ၤ နၤလၢအဂ့ၤကိးဂၤဒဲးနီၤ, ဆၢကတီၢ်ခဲအံၤ လၢယအိၣ်တကပၤအံၤ ဖးဖီမုၢ်လံနီၤ, အဝဲ 11 နၣ်ရံၣ် 52 မံးနံး ဖးဖီမုၢ်လံအဃိန့ၣ် ယအဲၣ်ဒိးဒုးသ့ၣ်ညါက့ၤဝဲကညီဖိခဲလၢာ်ဒ်အံၤလီၤ. ပတၢ်အိၣ်မူ စးထီၣ်လၢအပူၤကွံာ် လၢ ပတၢ်ဟဲလီၤစၢၤလၢ Mongolia မ့ၢ်နီၤ, ဒီးတမံၤမံၤဒ်သိးပသ့ၣ်ညါနၢ်ပၢၢ်ထွဲက့ၤတစဲးန့ၣ်အသိးန့ၣ်, ပှၤကညီဖိသ့ၣ်တဖၣ်အံၤ ပအိၣ်ဒီးတၢ်တူၢ်ဘၣ်ခီၣ်ဘၣ် ထီဘိတဘိယူၢ်ဃီန့ၣ် ပတဲသ့လီၤ. အခါအံၤန့ၣ် ဖဲလၢ 2016 နီၤ, 2016 2016 န့ၣ် အဝဲဘၣ်လၢ DKBA ဘိၣ်ဘံၣ်ရၢန့ၣ် ဟးက့ၤထီၣ်ဝံၤဝီၤထီၣ်က့ၤ ဖဲန့ၣ်နီၤ, ဖဲန့ၣ် 2016 အဒိ စးထီၣ်ဖဲလၢ 94, 95 ဝံၤအလီၢ်ခံန့ၣ် တၢ်ဘံဘူကၠီၤဃာ် လဲၤဝဲဒ့ခံဒီၣ်ဃီ ထီဘိတဘိယူၢ်ဃီလီၤ. ကွၢ်ကဒါက့ၤဖဲ 2016 တၢ်ဒုးကဲထီၣ်ဝဲဒၣ် ဒီး DKBA ဒီး BGF ဒီး KNU လၢပယီၤသ့ၣ်ညါဘၣ်နီၤ, အန့ၣ်တၢ်ကီတၢ်ခဲအိၣ်ထီၣ်ဝဲဒၣ် ကညီဖိ တဖုခံဖုသၢဖုလွံၢ်ဖုယဲၢ်ဖုအဘၢၣ်စၢၤမ့ၢ်နီၤ, လဲၤလဲၤလဲၤကိးထီၣ်လၢ DKBA အပှၤ ဘၣ်စံးဘၣ်ဟး ကမျၢၢ်စံၣ်ထီၣ်ထီၣ်စံၣ်လီၤလီၤ ဝံၤခါက့ၤကဒံက့ၤကဒါကဒါလၢ သုးက့လွံၢ်တကပၤ သုးက့ယဲၢ်တကပၤ, လဲၤလၢသုးက့ယဲၢ်တကပၤဒီး မၤသးဒ်သိးဒီး တၢ်ဝဲပကဲကညီဖိအသိးန့ၣ်ဒီး အါတက့ၢ် ပအဲၣ်ပပှၤကလုာ်လီၤ. အခါအံၤ ပနၢ်ဟူစ့ၢ်ကီးလၢသုးက့လွံၢ်တကပၤနီၤ, သုးက့လွံၢ် ပှၤလၢအတဲလီၤတၢ်ကစီၣ်ဖိသ့ၣ်တဖၣ်န့ၣ် ထံၣ်ဘၣ်ဝဲလၢ သုးက့ယဲၢ်တၢ်ကီတၢ်ခဲအိၣ်ထီၣ်န့ၣ် အဝဲသ့ၣ်သူၣ်ဘၣ်ဖှီၣ်သးဘၣ်ဖှီၣ်က့ၤလီၤ. သုးက့လွံၢ်အံၤဒီးအိၣ်ဒီးတၢ်တူၢ်ဘၣ်ခီၣ်ဘၣ် တၢ်မ့ၢ်လဲၤလၢသုးက့လွံၢ်ဘၣ် တၢ်ကီတၢ်ခဲမ့ၢ်အိၣ်ထီၣ်ဒီး ပကညီကီၢ်ပူၤကီၢ်ချၢတၢ်သူၣ်ဘၣ်ဒိသးဘၣ်ထံးအိၣ်ကိးဂၤဒဲးလီၤန့ၣ် အဃိန့ၣ် ပတၢ်ဝဲအံၤန့ၣ် ဟဲထီၣ်သုးက့ တုၤလီၤဖဲသုးက့ယဲၢ်လီၤန့ၣ် မၤသးဒ်သိးဒီး တၢ်ကီတၢ်ခဲတကတၢၢ်ဒံးဘၣ်, တၢ်ကိၢ်တၢ်ဂီၤတကတၢၢ်ဒံးဘၣ်နီၤ. ပူၤကွံာ်ဖဲ DKBA အစိၤန့ၣ် ကမျၢၢ်ဖိသ့ၣ်တဖၣ်န့ၣ် တၢ်ကိၢ်တၢ်ဂီၤန့ၣ် မၤသးလီၤခုၣ်လီၤကဘၣ်ဘၣ်ယၤဖျါတစဲးဖိ, နာ်က့ဒီး လၢခံတစဲးပနၢ်ဟူကဒီးလၢ မ့ၢ်ပဝဲကညီတနီၤနီၤတဂၤဂၤဒီး ဒိၣ်ဝဲဒီး ကမျၢၢ်ဟံၣ်အကမျၢၢ်ဃီအိၣ်ဒီးတခါ, တၢ်ခါန့ၣ် အဃိန့ၣ်ဒီး တုၤလၢသုးက့ယဲၢ်အကစးထီၣ်ဝဲအံၤန့ၣ် ပပှၤကမျၢၢ်ဖိသ့ၣ်တဖၣ်အံၤ မ့ၢ်တက့ၤအိၣ်ဘၣ်က့ၤလၢအသဝီဘၣ်န့ၣ် အိၣ်လၢတၢ်ခဲကျါကန့ၣ် တညီဘၣ်နီၤ. တၢ်အိၣ်ဆူၣ်အိၣ်ချ့ ပကွၢ်ကဒါလၢတၢ်အိၣ်ဆူၣ်အိၣ်ချ့ တၢ်ကူၣ်ဘၣ်ကူၣ်သ့သ့ၣ်တဖၣ် တမၤလိဘၣ်တၢ်ဘၣ်ဆၢဘၣ်ကတီၢ်ဘၣ်, ဒီးတၢ်အိၣ်ဆူၣ်အိၣ်ချ့ တကးတၢ်အီၣ်တၢ်အီ တၢ်ဘံဘူကၠီၤဃာ်. အဃိန့ၣ် ပဝဲကညီဖိအံၤ တၢ်လၢကညီဖိန့ၣ် အအိၣ်ဒီးအခိၣ်အနၢ်, ကညီဒီကလုာ်န့ၣ် အခိၣ်အနၢ်အိၣ်ဝဲ အဃိန့ၣ် ပခိၣ်ပနၢ်တဖၣ်အံၤန့ၣ် အိၣ်တဘျုးမျိုးညါ ဘျုးကထိဘျုးကယၤညါ, အဘျုးအဖှိၣ်တအိၣ်နီတမံၤလၢၤဧါနီၤ. ခဲအံၤန့ၣ် ကပာ်သုးက့ယဲၢ်ပယီၤကမၤအီၤတုၤလၢ ဘၣ်နီတမံၤဘၣ်, မၤကယီကယီခွါဧၢ, တဘၣ်ကိၢ်တဂ့ၤနီၤ. ကိၢ်န့ၣ်တကိၢ်ဘၣ်, အခါန့ၣ်ပတကိၢ်ဘၣ်. ကိၢ်ဒုးတကိၢ်ဘၣ်, နာ်က့ပထံၣ်ဘၣ်လၢပပှၤကလုာ်သ့ၣ်တဖၣ်န့ၣ် အိၣ်လၢ တၢ်ခဲခိၣ်ကျါတၢ်ခဲလၤကျါ ဒီးပမ့ၢ်တဲလၢတၢ်လီၤသညူးလီၤသပှၢ်ဒီး လီၤသညူးလီၤသပှၢ်က့ၤ, ပမ့ၢ်တဲလၢတၢ်လီၤနံၤအီၤဒီး လီၤနံၤတမျိုးက့ၤ, ပှၤစံၣ်ထီၣ်မ့ၢ်အိၣ်လၢ 200 300 ထီၣ်ဘၣ်ဖျါဘၣ်ယၤလၢ 1000 2000 မ့ၢ်ဝဲကလဲၤ တၢ်ဟးလီၢ်မတၤဒုး ဟးခူၣ်ချုးဝဲလဲၣ် တၢ်ဝဲန့ၣ်နီၤ, ဟံးအီၤတအိၣ်ဒံးဘၣ်. တၢ်ဝဲန့ၣ်တၢ်နးတုၤချုးဝဲဒၣ်အံၤ, တၢ်အံၤအဃိန့ၣ် ပပှၤကညီလၢအဘၣ်စံၣ်ဘၣ်ဟးတဖၣ်အံၤနီၤ, သုးက့ယဲၢ်စံၣ်, သုးက့ယဲၢ်မ့ၢ်စံၣ်ထီၣ်ဟးလီၤန့ၣ်ကိညၢ်နီၤ, သုးက့ယဲၢ်ဒီး သုးက့လွံၢ်န့ၣ် စံၣ်ထီၣ်စံၣ်လီၤန့ၣ်ညီ တၢ်ခဲကျါအိၣ်ဒံး. မ့မ့ၢ်လၢသုးက့ဂၤဒုး သုးက့ဃုလၢသုးက့နွံဒုး ပကစံၣ်အဂီၢ်ဒုး တၢ်ခဲကျါဒုးတအိၣ်လၢၤဘၣ်နီၤ. အဃိန့ၣ် ပကဘၣ်စံၣ်ဒုး ပကဘၣ်မ့ၢ်ဘၣ်ခူၣ်လီၤတၢ်ပူၤလီၤ. သုးက့ဃုဒီးသုးက့နွံန့ၣ် ခူၣ်လီၤတၢ်ပူၤဖးလဲၢ်, ဖးလဲၢ်ဖးကွၢ်ဒ်သိးကမျၢၢ်ပူၤမတၤပူၤမ့ၢ်လဲၢ်နီၢ်သီဘီလိကြီန့ၣ်, မ့ၢ်စံၣ်န့ၣ်ဘၣ်ခိၣ်ဘၣ်ဖုလီၤလၢတၢ်ပူၤလီၤ. တၢ်သ့ၣ်တအိၣ်ဝၣ်တအိၣ်လၢၤဘၣ်မး အဃိန့ၣ် ခဲအံၤမ့မ့ၢ်သုးက့လွံၢ်ဒီးသုးက့ယဲၢ်ဟီန့ၣ် အဝဲစံၣ်ဝဲလၢပှၢ်နုာ်ပှၢ်ယီၤပူၤန့ၣ် ညီဒံး ဃုအီၣ်ဃးအီၣ်တၢ်ဒိးတၢ်လၣ် သ့ၣ်ဖျိဝၣ်ဖျိညီဒံးမး. အဃိန့ၣ် ပတၢ်ကိၢ်တၢ်ဂီၤဒုးတအိၣ်အါအါဘၣ်. ပယီၤမ့ၢ်လူၤန့ၣ် စံၣ်ဝံၤဝီၤဒီး မ့ၢ်သံတကသံဝဲဖဲလၢ 20 30 လၢကယၤလီၤမး အါန့ၣ်မ့ၢ်န့ၣ်တအိၣ်ဘၣ်. မ့မ့ၢ်ကါအီၤဒုး တၢ်မ့ၢ်က့ၤတရံးကဒါလၢသုးက့ဃုသုးက့နွံဒီး အဝဲန့ၣ်ဒုး ပကစံၣ်အဂီၢ်ဒုးတညီဘၣ်. ပကစံၣ်အဂီၢ်ဒီးအိၣ်ဒၣ်ပမုၢ်လၢ် ပကစံၣ်လီၤလၢဒိၣ်ခၣ်သဲးပူၤ တဘူၣ်ခၣ်သဲးပူၤဒီးသူမှဲကျိပူၤ, တသူမှဲကျိပူၤဘၣ်ဒုးဘၣ်ခူၣ်လီၤဟီၣ်ခိၣ်ပူၤလီၤ. အဃိန့ၣ် အိၣ်ဒၣ်ပတၢ်ထံၣ်ကဲန့ၣ်လီၤမးနီၤ. အဃိန့ၣ် ယအဲၣ်ဒိးတဲဂ့ၤလၢ ပဝဲကညီဒီတကလုာ်ညါ ပနၢ်ဟူဘၣ်နီၤ တၢ်ခဲလၢာ်န့ၣ် ပကတဲလၢခံကတၢၢ်န့ၣ်နီၤ ပကဘူၣ်တၢ်ဘါတၢ် ဒ်သိးပှၤဘါသီခါမ့ၢ်ဂ့ၤ ပှၤခရံာ်ဖိမ့ၢ်ဂ့ၤ, တၢ်လၢပကၠိအီၣ်နၤအီၣ်တမံၤန့ၣ် ပကကၠိနးနးမုၢ်မုၢ်နီၢ်နီၢ်ဒီး ပကဘါထုကဖၣ်, ဘါထုကဖၣ်နီၤ လၢပှၤကမျၢၢ်ဖိသ့ၣ်တဖၣ် ဒီးပှၤလၢသုးမ့ၢ်ဂ့ၤ တသုးမ့ၢ်ဂ့ၤ လၢအိၣ်ဒီးတၢ်စူၢ်တၢ်နာ်န့ၣ်ဘါ, ဒီးလၢဖီၣ်ဃာ်ကျိဒူၣ်တဖီၣ်, ဒီးတၢ်မ့ၢ်ကဲထီၣ်တၢ်မံၤတဘၣ်ခး, လၢဘါဃ့ဘါထုကဖၣ်လၢကစၢ်ယွၤဒီးဘၣ်ဃ့လီၤ. ဘၣ်မနုၤဃိလဲၣ်တၢ် ကစၢ်ယွၤန့ၣ်ဒုးအဝဲ အထံၣ်တၢ်တုၤကွၢ်တၢ်ဖျါလီၤမး. မ့ၢ်ကညီဒီကလုာ်အံၤ အတၢ်ကမၣ်အိၣ်ဧါ, မ့မ့ၢ်ပယီၤဒီကလုာ်အတၢ်ကမၣ်အိၣ်ဧါန့ၣ်, တၢ်ဘၣ်တဘၣ်န့ၣ် ပဝဲပှၤကညီအံၤ ပတထံၣ်တၢ်ပတသ့ၣ်ညါဘၣ်. အဒိ ပဖီၣ်ထီၣ်ကညီအခိၣ်, ကညီခိၣ်နၢ်တဂၤဒီးပယီၤခိၣ်နၢ်တဂၤ ပပာ်လီၤလၢပမဲာ်ညါ, ဘၣ်ဘၣ်ပကထံၣ်လၢပှၤကညီဒုး အမ့ၢ်ပှၤတီပှၤလိၤလီၤ. ပယီၤဒုးပှၤလံၣ်အီၣ်တၢ်လီၤန့ၣ်, လၢပဝဲပှၤဟီၣ်ခိၣ်ဖိပကွၢ်န့ၣ် ကဖျါယဲန့ၣ်, လၢကစၢ်ယွၤမဲာ်ညါန့ၣ် မ့ၢ်ကွၢ်လီၤဝဲဒီး ပှၤကညီမ့ၢ်အၢဒိၣ်မ့ၢ်ပယီၤထံၣ်ဒုးသံလံ. အဃိန့ၣ် ပဝဲပှၤကညီန့ၣ် ပထံၣ်ဒၣ်ပှၤမဲာ်လီၤ ပှၤသးန့ၣ် ပတထံၣ်ဘၣ်. အဃိန့ၣ် ကစၢ်ယွၤန့ၣ် အထံၣ်ဒၣ်ခဲလၢာ်အသိးန့ၣ် ပဝဲပှၤကညီတဖၣ်အံၤနီၤ, ပဘၣ်တူၢ်တၢ်လၢမနုၤအဃိလဲၣ်. မ့ၢ်ပမၤကမၣ်ဘၣ်ကစၢ်ယွၤဖးဒိၣ်ဖးထီအိၣ်ဃးဃ့ဧါ. ပကဘၣ်တူၢ်ညီတၢ်ကအံၤတစိၤလၢ စးထီၣ်လၢဟီၣ်ခိၣ်စိၤကဲထီၣ်ဒီးတုၤလၢဟီၣ်ခိၣ်စိၤကလီၤပှီၢ်ဝံၤန့ၣ် ပကဘၣ်လဲၤခီဖျိတၢ်တူၢ်ဘၣ်ခီၣ်ဘၣ်ဒ်အံၤလၢနီၤ. အဃိန့ၣ် ပဝဲကိးဂၤဒဲး ပကမၤကဒါက့ၤလၢပကဘါထုကဖၣ်က့ၤ လၢသီခါကျိာ်ဂ့ၤ မတၤဒုကျိာ်ဂ့ၤနီၤ လၢပှၤခရံာ်ဖိကျိာ်ဂ့ၤ ဘါထုကဖၣ်သကိး ပဝဲပှၤကညီသ့ၣ်တဖၣ်အံၤ ပတၢ်နၢ်ပၢၢ်လိာ်သး ပတၢ်အဲၣ်တၢ်ကွံလိာ်သး စှၤဒိၣ်မး, ပအဲၣ်ဘၣ်ဆၣ်န့ၣ်စှၤ, အဲၣ်လံဘၣ်ဆၣ်ဒီးစှၤဒိၣ်မးလၢလီၤ. အဃိန့ၣ် ဒ်သိးဒီး ပကဖီၣ်လိာ်သးစုကန့ၢ်အဂီၢ်န့ၣ် ပကဘၣ်ပာ်ဒိၣ်ထူပာ်ဒိၣ်ယွၤစ့ၢ်ကီးလီၤ. ပမ့ၢ်တပာ်ဒိၣ်ထူပာ်ဒိၣ်ယွၤဘၣ်ဒီး ပကဲပှၤဟီၣ်ခိၣ်ဖိအံၤတမ့ၢ် တၢ်လၢအဘၣ်ဘျိးဘၣ်ဒါဘၣ်, တၢ်လၢပှၤကဲထီၣ် ပကွၢ်ကဒါက့ၤန့ၣ် ပှၤကဲထီၣ်ခိၣ်ပှၤကဲထီၣ်နၢ်န့ၣ် မ့ၢ်လၢအကဲပာ်ဒိၣ်ထူပာ်ဒိၣ်ယွၤစ့ၢ်ကီးလီၤ. ပထံၣ်ဘၣ်လၢ ပမ့ၢ်ကွၢ်ကဒါက့ၤ ဒ်သိးယိၤကီၢ်ခိၣ်ကီၢ်နၢ်မတၤပယီၤဒၣ်န့ၣ် ဒ်သိးအစူၢ်အီၤနာ်အီၣ်ဝဲဒၣ်တမံၤမံၤန့ၣ် ပာ်ဒိၣ်ပာ်ကဲ မ့ၢ်ပာ်ဒိၣ်သီခါမ့ၢ်ဂ့ၤ, ပာ်ဘါသီခါမ့ၢ်ဂ့ၤ, အဝဲ ဒ်သိးအတၢ်စူၢ်တၢ်နာ်အိၣ်သ့န့ၣ် အိၣ်ဒီးအကစၢ်ယွၤလီၤမ့ၢ်နီၤ. ပှၤတဂၤလၢအတဘါလၢၤတၢ်နီတမံၤဘၣ်န့ၣ် ပထံၣ်ဘၣ်လၢအကဲထီၣ်ခိၣ်နၢ်န့ၣ် လၢအစှၤလီၤမး. ပှၤလၢတဘါတၢ်နီတမံၤဘၣ်ကျါကျါန့ၣ် ကဲထီၣ်ခိၣ်နၢ်န့ၣ် လၢအစှၤလီၤ. အဃိန့ၣ်ဒီး ပဝဲသ့ၣ်တဖၣ်ဒ်ပတၢ်စူၢ်တၢ်နာ်အိၣ်အသိးန့ၣ် ပကမၤလၢသူၣ်လၢသးဒီးပကဘါယ့ၤ ဒီးလၢနီၢ်ခိတပၤဒီးပကကျဲးစၢးယ့ၤနီၤ. တၢ်ဟ့ၣ်ဒုးသ့ၣ်ညါပဝဲကညီဖိခဲလၢာ်ဒ်အံၤလီၤ. ဖဲယကွၢ်လီၤလၢသုးက့ယဲၢ်တပၤ ပှၤစံၣ်မုၢ်ဟးဖျိးလၢတၢ်ခဲကျါအံၤဒီး ပလဲၤမၤစၢၤလိာ်သးလၢပပူၤတံၢ်တံၢ်တုၤဘၣ်. အဃိန့ၣ် အဲၣ်ဒိးဒုးသ့ၣ်ညါပှၤကညီကိးဂၤဒဲး ဖဲပအိၣ်အလီၢ်တပူၤလၢ်လၢ် ပှၤလၢပဃၢၤ, ပှၤလၢအဘူးဒီးပှၤ, ပှၤလၢပဃၢၤသ့ၣ်တဖၣ်န့ၣ် ပမၤစၢၤအီၤမ့ၢ်သ့တစဲးတမှဲၤန့ၣ် ပကကျဲးစၢးမၤစၢၤသကိးနီၤ. ပမ့ၢ်အိၣ်ဘူးလၢသုးက့ယဲၢ်ဒီးကမၤဖဲန့ၣ် ပအိၣ်လၢအံၤဒီး ပှၤလၢပကဘၣ်မၤစၢၤအီၤန့ၣ် လၢပခိၣ်ပဃၢၤန့ၣ် အိၣ်ဒၣ်ထီဘိတဘိယူၢ်ဃီန့ၣ်လီၤ. ပှဲၤပှဲၤအံၤလီၤ. နၤလၢအဂ့ၤကိးဂၤဒဲး တၢ်ဘျုး.